ကဲ ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဂီၤညါအံၤဒုး တဂီၤဒိၣ်ဒိၣ်လၢၤဘၣ်နီၤ, မုၢ်ဟဲထီၣ်ဖးထီညါလံ, တၢ်မနၤယဟဲက့ၤလီၤဘှံးလီၤတီၤ, အဃိသတးန့ၣ်ဒီး ယမ့ၢ်စဲးခံက့ၤ, ဝံၤဘျီန့ၣ်ဒီး တဂီၤညါအံၤ တၢ်ဖိတၢ်လံၤလၢသုထံၣ်လၢတၢ်မဲာ်ညါအံၤန့ၣ် အဝဲအံၤမ့ၢ်ဝဲဒၣ် မီပၢၤခိၣ်အဘီဒၢတၢ်, မီပၢၤခိၣ်အဘီဒၢတၢ်, အဃိသတးန့ၣ် တနံၤညါအံၤဒုး ဘၣ်ကဒါက့ၤလၢမီပၢၤခိၣ်အကၠိ အခဲလၢာ်လီၤနီၤ, လၢအလိၣ်ဘၣ်ဝဲဒၣ် jail လၢပှၤသ့ဃၢၤစု အဝံသးစူၤ jail ဒုးယဃုန့ၢ်အီၤန့ၢ်တၢ်ထဲအံၤလီၤ, နီၤဝံၤဘျီန့ၣ် လၢအိၣ်လၢကါပူၤအဝဲတခါဒံး, သၢကိၢ်, သၢကိၢ်ဝံၤဘျီန့ၣ်ဒီး မ့မ့ၢ်လၢ box လၢသုထံၣ်အံၤန့ၣ် ကဲဝဲ face shield နီၤ, လၢပှၤကးဘၢပှၤမဲာ်သၣ် အိၣ်ဒီး အဝဲဒၣ် plastic ဆံဆံဖိတခါန့ၣ်, ဝံၤဘျီန့ၣ်ဒီး လၢတၢ်ကပၤလၢသုထံၣ်န့ၣ် အဝဲန့ၣ် ကဲဝဲဒၣ်ဖျၢၣ်ထူ, နီၤ ဖျၢၣ်ပှီၤ, ဖျၢၣ်ဃာ်, ဝံသးစူၤဖျၢၣ်ထ့, နီၤ ဒီးဘၣ်ဒီးအ net သ့ၣ်တဖၣ်, စံးဘျုးစံးဖှိၣ် ဘၣ်ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မး, နီၤ မ့မ့ၢ်လၢ jail လၢပှၤသ့ဃၢၤစုန့ၣ်ဒုး အဝဲ တပှ့ၤန့ၢ်ဘၣ်အီၤဘၣ်, ဘၣ်ဆၣ်န့ၣ်ဒီး ယမၢလီၤဒီးပှၤလၢကမၤဘူၣ်, ပှၤလၢကမၤစၢၤတၢ်န့ၣ် အဝဲဒၣ်တဲဝဲဒၣ် ကဆှၢပှၤမ့ၢ်ကတုၤဖဲလဲၣ်သီလဲၣ်သ့ၣ်ညါဘၣ်, အဃိန့ၣ် ယခိးတချုးလၢၤဘၣ်, ယခိးတချုးလၢၤဘၣ်န့ၣ်ဒီး ယကလဲၤဟ့ၣ်လီၤဆိထဲတၢ်တခါအံၤလီၤ. OK, တၢ်ဂီၤမူ ယက update ဃုာ်ဒီပုၢ်ဒီဝဲၢ်သ့ၣ်တဖၣ်ကွ့ၢ်ကွ့ၢ်နီၤ. ကဲ, အဝဲ ဟးထီၣ်ဟဲလီၤ တုၤလၢမဲာ်လမၢ်လံခါအံၤ, ကဘၣ်လဲၤဒံးဖးယံၤဖိညါ, မီပၢၤခိၣ် မီပၢၤခိၣ်, အဝဲအံၤမ့ၢ်တၢ်ဖံးတၢ်မၤလီၤနီၤ, လၢယမၤအီၤ တၢ်တခီညါအံၤ တၢ်မၤအါတက့ၢ်အဖိတၢ်အပူၤကွံာ်တနွံ ဟးထီၣ်ဟးလီၤတချုးနီတစဲးန့ၣ်, ကဘၣ်လဲၤဒံးဖးယံၤဖိညါနီၤ, ကတုၤလီၤလၢခဲကီး ကနဲစုၣ် ကနဲစုၣ် ဘဲကျိး, ဘဲကျိးကမဲတီ, မဲတီဘျီလၢမဲတရံးလီၤ. ခီညါအံၤ ကျဲဂ့ၤထီၣ်ဖးဒိၣ်ညါ, မီတကါဒုးအါထီၣ်က့ၤ, စံၣ်ထီၣ်စံၣ်လီၤသ့ၣ်တဖၣ် တၢ်လၢအိၣ်လၢကီၢ်ချၢသ့ၣ်တဖၣ်ဒီး သုကသ့ၣ်နီၣ်ဘၣ် သုဒူသဝီလီၢ်လံၤတၢ်ဃီ, လၢသုအိၣ်ဘၣ်လၢယိၤကီၢ်လၢညါ. OK, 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 update ဃုာ်ဒီပုၢ်ဒီဝဲၢ် ထဲထဲအံၤဘၣ်စၢၤ, အဝဲပှဲၤတၢ်ဖိတၢ်လံၤ လၢမီပၢၤခိၣ်ဘီဒၢအဂီၢ်, ပှဲၤကါကဒီးလံ တနံၤညါကလဲၤဃီၤကဒီးလၢကညီကီၢ်တကပၤဒီးလီၤ. လဲၤလၢဘီဒၢဖိအဂီၢ်နီၤ, အဝဲ ဘုသၣ်တဲ 10 နီၤလီၤ. တၢ်အီၣ်ဂၤဖၣ်န့ၣ် 40000 ပှ့ၤ 40000 ဘျဲၣ်နီၤ, 40000 ဘျဲၣ်, ပၣ်ဒီးညၣ်ဃ့ ပၣ်ဒီးမၤမၢ်နီၤ, ပၣ်ဒီးမိၢ်ဂံၢ်သၣ်ဆိကမိၣ်တသိ, တၢ်တဝီညါအံသၣ်တဖၣ်ဘၣ် က့လၢာ်ဖုးနီၤ. OK, အဝဲ ပှၤလၢအမၤစၢၤတၢ်ကန့ၢ်ထံၣ်ဝဲဒၣ် ပှ့ၤဝံၤလံနီၤ. OK, ထဲအံၤဘၣ်စၢၤ ကဲ, တမူတကိး တနံၤညါမၤကဒီးလၢအဝဲ သုးမွဲနံၤဒီးလံ, မဟါတနံၤ လဲၤလၢပှၤသုးဖိတၢ်လီၢ် တနံၤညါဟဲကးလၢအဝဲဘီဒၢဖိ, လၢမီပၢၤခိၣ်ဘီဒၢတၢ်လီၢ်, တၢ်ဖိတၢ်လံၤလၢကါလီၢ်ခံန့ၣ် ပှဲၤတဘီန့ၣ်လီၤ. မ့ၢ်ပှၤဆီၣ်လီၤကၠီဒ့ဂၤန့ၣ် ပှၤမၤအါပှၤတဂၤတဲဝဲ, ယတအဲၣ်ဝဲဒၣ်ဘၣ်. ကဲအိၣ်ခိးဘီဒၢဖိကဟဲကၠီၤလီၤစၢၤ ပတၢ်ဖိတၢ်လံၤတကၠိဖိ, ယမၢလီၤဒ်ယမၢလီၤဟါလံ ထံၣ်အိၣ်နီတဂၤဒံးဘၣ်. Ready လံ တဲဝဲဒၣ် ready လံ တထံၣ်ပှၤနီတဂၤဘၣ်ရှ့. အဝဲအံၤ တကၠိဖိဒုး ကဘၣ်ယါဒီးလၢခီၣ်ဒုၣ်ဖိထၢးထၢးကဒီးလီၤဝဲအံၤ. OK, ခီလၢမ့ၢ်ကၠီၤလီၤတၢ်မး ကဒိပၠးတၢ်ဂီၤမူတဝီဒီး, ကဲ အဝဲအံၤ ကၠီၤလီၤတၢ်ဖိတၢ်လံၤလံနီၤ, လၢကါလီၢ်ခံကၠီၤလီၤလံ, ပၢ်လံ. ကၠီၤလီၤတၢ်ဖိတၢ်လံၤလံ, တဂၤ phone ဃီဒီးတဂၤဒီးလဲၣ်နၤ. ကၠီၤလီၤတၢ်ဖိတၢ်လံၤလၢချံပူၤ, အဝဲပှၤလၢအိၣ်လၢတၢ်ဂီၤမူပူၤဒိၣ် အဂီၤဖျါထီၣ်လီၤကၠီလီၤအံၤ. မဟါတနံၤ ပှၤသုးဖိကျါတနံၤညါလၢပှၤကၠိဖိကျါဒီး ဒီးညါလံမ့ၢ်တဲတဖျၢၣ်န့ၣ်, တၢ်ပသးအုးမူခိၣ်ကစူၤဒီး ကဲ, တနံၤညါအံၤဒုး အိၣ်လၢချံပူၤလံ, မဟါန့ၣ်ဘၣ်ဒိးချံ လၢတၢ်ပျံၤတၢ်ဖုး, လၢမဲၢ်ဆီးအဂ့ၤအံၤ ဂ့ၤအံၤလံၣ်ဂ့ၤလီမး, အဝဲကၠီမုၢ်ဂၤ, တမ့ၢ်အလံၣ်လီဘၣ် အဝဲ ပှၤတဟ့ၣ်တၢ်ခွဲးတၢ်ယာ်လၢလၢပှဲၤပှဲၤဒံးဘၣ်, မ့မ့ၢ်ဖဲဖဲဒုး နီၢ်ကီၢ်ဒုးပှၤတဟ့ၣ်တၢ်ခွဲးတၢ်ယာ်ယဲဘၣ် တၢ်မ့ၢ်တၢ်ဃီ, မ့ၢ်တဲလိၤလိၤဘၣ်လၢကစၢ်မဲာ်လီၢ်ခီၣ်ခါယဲ တၢ်ဘၣ်ယိၣ်တအိၣ်ယဲဘၣ်, တၢ်လီၢ်ခံန့ၣ် သရၣ်နၢၤထူ အဝဲကဲပှၤလၢအဆဲးကျိးယၤလၢတၢ်ဂ့ၢ်တၢ်ကျိၤတဘျီညါအံၤနီၤ, မ့မ့ၢ်လၢ န့ၢ်ဒူၣ်န့ၣ်ဒုး လိၣ်တဲလၢၤဘၣ်ပှၤဒူၣ်န့ၣ်, အဝဲဒုးပှၤမၤအါဖဲးလဲၤလဲၤလီၤတၢ်ဒူၣ်, နီၢ်ပၠးကမူၣ်ကမူၣ် OK ခဲအံၤလီၤ, ဟဲတုၤလၢကညီကီၢ်တပၤလံ, ကၠီၤထီၣ်ဒီးလၢကါဘ့ၣ်ပှ့ၤ မၤကၠီၤလၢကါဝဲဒ်လဲၤထီၣ်ပုၢ်လဲပှၤကၢၣ်တဂၤ, ယီၤဘၣ်. ဒိးထီၣ်ကဒီးကါလီၤ, ပှၤကနၣ်မး အိၣ်နီတဂၤဘၣ်န့ၣ်, လၢယဘၣ်လဲၤထီၣ်လၢကၠိဒီး, ဒိးထီၣ်ကဒီးကါလီၤလံ, နမၤစၢၤယၤမ့ၢ်သ့ၣ်လဲၤဟံၣ်သီလၢနီၢ်ဘီၣ်ဟံၣ်န့ၣ်မး, တၢ်တခါဒုးတဆဲးဒ်ယလီၤနီၤ. ထီၣ်ဝဲကန့ၢ်ယၤ, မုၢ်ဘှၢလီၤနီၤ, ယပှၤနီၣ်ကါတဆီၣ်လီၤသးနီတစဲးဘၣ်, ပှၤနီၣ်ကါတအဲၣ်ဘၣ်ဒီး တဲဝဲဒၣ် မ့ၢ်ဘၣ်လဲၤနဲၣ်ပၠးဒ်မး, နီၣ်ကျဲယဲပတီဒီးဖုခ့, လဲၤနဲၣ်ပၠးတၢ်တၢ်န့ၣ် အကစၢ်ယွ့ဝဲန့ၣ်, မ့ၢ်ဧါ, လဲၤနဲၣ်ပၠးတၢ်တၢ် အကစၢ်ယွ့ဝဲန့ၣ်, လၢကထိညါ, အဝဲတုၤလၢပကညီကီၢ်ပူၤဒီးလံ, ပပှၤကလုာ်အထံအကီၢ်, တၢ်လီၢ်တၢ်ကျဲဂ့ၤမး. မ့ၢ်လဲၤထံၣ်ဘီဒၢဖိဃးလံဧါ, ထံၣ်ဘၣ် ဖဲထီၣ်ကၠိ, ပှၤမ့ၢ်ထံၣ်ဘၣ်သးလီၤဝဲ. အဝဲ မ်ပၢၤခိၣ်နီၤ လၢညါပကိးမဲတရံး, မဲတရံးလီၤနီၤ, ဒီးဘီဒၢဖိဒူၣ်ထီၣ်ကါယၤအံၤ, ထီၣ်ကါယၤ, ထီၣ်ကါ ထီၣ်ကါ, ဘီလၢဘၣ်ဟး, မ်ပၢၤခိၣ်အကၠိ, လီၤဂ့ၤမး, တၢ်သွၣ်ခိၣ်ပှၤတဲတၢ်သွၣ်ခိၣ်ပူၤပှၤသးန့ၣ်, ယက့ၤကီးအိၣ်ဒီးဘျီဂၤ, ယတဒူၣ်ပှၤဒီး ယတဒူၣ်ယဟံၣ်, ပှၤစီဆှံတၢ်သူၣ်ထီၣ်ကွဲလီၤသးဘၣ်ဆ့မ့ၢ်နၤ, ဒီးသရၣ်နဲၣ်ကန့ၣ် တၢ်ရဲၣ်တၢ်အိၣ်ဖှိၣ်သရၣ်တၢ်အိၣ်ဖှိၣ်န့ၣ် ကကွဲဝဲတၢ်အိၣ်ဖှိၣ်ဖိယဲၢ်, သရၣ်နဲၣ်ကန့ၣ်, တုၤလၢ မ်ပၢၤခိၣ်အကၠိလံဝဲအံၤ, မၤဝဲသ့ၣ်ညါဘၣ် ဘၣ်မၤဖျီပာ်လီၤ, ဝဲရၣ်ဘၣ်မၤဖျီပာ်လီၤအံၤ, လဲၣ်လၢတၢ်သရၣ်မုၣ်ဒိၣ်အိၣ်န့ၣ်, လၢသရၣ်မုၣ်န့ၣ်, ပကဘၣ်ပာ်လီၤလၢတၢ်မဲာ်ညါစဲးဖိမး, မ့ၢ်တၢ်မၤလၢဃီခါပူၤဧါ, မၤလၢတၢ်မဲာ်ညါလၢနီၢ်တယၢ်မဲာ်ညါန့ၣ်, အိၣ်ဘၣ်, ဖဲလီၤကွံာ်ဃီကဒါဖဲန့ၣ်, ဝဲန့ၣ်လီၤ, အဃါသံမ့ၢ်ဝဲန့ၣ်, ပှၤမ့ၢ် chauffeur တကနၣ်ဝဲ ပှၤနီၣ်ကါဆီၣ်လီၤသးနီတစဲးဘၣ် OK, တုၤလံ တုၤလံ ခဲကမၣ်ပကဒိတဘျီဒီး, ခါအံၤပပာ်လီၤတၢ်ဖိတၢ်လံၤလံ, အဝဲတၢ်တဒူၣ်အံၤ ယိၤဟ့ၣ်မၤစၢၤနီၤ, အကဲဝဲဒၣ် face shield, တၢ်တခါအံၤကဲဝဲ gel ပသ့ၣ်ဃၢၤပစု, တကံဒံကလး လၢတၢ်အီၣ်တၢ်အီသ့ၣ်တဖၣ်ခဲလၢာ်ခဲဆ့, ကန့ၣ်လီၤ, ဒီမိၢ်ဂံၢ်ဒီးဆိကမိၣ်ဒီး န့ၣ်လီၤ.